ဟါလၢအဂ့ၤ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး, တဟါညါအံၤန့ၣ် ယအိၣ်ဒီးတၢ်ကစီၣ်တခါ လၢအကဲထီၣ်သးလၢဝ့ၢ်မဲၢ်ဆီးအပူၤ, ဒီးယအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်ဝဲန့ၣ် ယဟံးန့ၢ်လၢ Thairath အတၢ်ကစီၣ်နီၤ, လၢကၠီၣ်တဲၣ်အတၢ်ကစီၣ် Thairath Online တၢ်ဂ့ၢ်အကဲထီၣ်သးန့ၣ် ဖဲ30 10 2018 တဲဝဲ ကၠီၣ်တဲၣ်ပၢၤကီၢ်ခိၣ်ဟ့ၣ်လီၤတၢ်ကလုၢ်လၢ မၢသုးကွံာ်မဲၢ်ဆီးပၢၤကီၢ်ဃုဂၤ, မ့ၢ်လၢတရူးပှၤမၤတၢ်ကမၣ်ဖိခံဂၤ ဃ့ၢ်ပူၤဖျဲးအသးန့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီ ပှၤမၤတၢ်ကစီၣ်ပာ်ဖျါထီၣ်တဲဝဲဒၣ် ဖဲ30 10 2018 ပၢၤကီၢ်လၢကီၢ်ကၠီၣ်တဲၣ်အခိၣ်န့ၣ် အမံၤဝဲဒၣ်လၢ พลตำรวจเอก จักรทิพย์ ชัยจินดา အဝဲဟ့ၣ်လီၤဝဲဒၣ်တၢ်ကလုၢ်, လံာ်အတၢ်ကလုၢ်နီၣ်ဂံၢ်န့ၣ် 628/256 1, မၢသုးကွံာ်ပၢၤကီၢ်မဲၢ်ဆီးဃုဂၤ လၢကဟဲမၤစၢၤတၢ်လၢပၢၤကီၢ်ရူဖးဒိၣ်လၢဝ့ၢ်ဘီကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဟဲသးလၢတဲဝဲဒၣ်, အဟဲသးလၢဖဲ23 10 2018 พลตำรวจโท สุรเชษฐ์ หักพาน အဝဲဒၣ်န့ၣ် အဝဲအိၣ်လၢဘီကီးပူၤနီၤ အဝဲဘၣ်ဃးဒီးဘီဆီနီမ့ၢ်နီၤ, ဟ့ၣ်လီၤတၢ်ကလုၢ်လၢပၢၤကီၢ်မဲၢ်ဆီးသ့ၣ်တဖၣ်တဲဝဲ လၢကလဲၤဖီၣ်ဝဲဒၣ်ပှၤဟံးဟုၣ် phone အ network ဖဲသူမှဲနံၤ, တၢ်ကမၣ်န့ၣ်နီၤ, မၢလဲၤဖီၣ်ဝဲဒၣ်ပှၤလၢအဟံးဟုၣ်ဝဲဒၣ် phone အ network သ့ၣ်တဖၣ်န့ၣ်, အခီပညီ phone အ network န့ၣ် အနီၢ်ကီၢ်န့ၣ် အိၣ်ပာ်စၢၤလၢမ့ၢ်ညါ လၢမဲၢ်ဆီးပူၤန့ၣ် အိၣ်ဒီဒူၣ်ညါလံ, ဘၣ်ဆၣ်နာ်က့ပှၤသ့ၣ်တဖၣ်န့ၣ် အိၣ်ဒီးအစဲးတဝံး, တဝံးဟုၣ်ဝဲဒၣ်ပှၤတၢ်န့ၣ် မ့ၢ်ဘျီန့ၣ် အဝဲက့ၤသူအီၤဝဲဒၣ်ကန့ၣ်မ့ၢ်, ဟံးသူဝဲဒၣ်, ဟံးသူဝဲလၢ casino, လၢကီၢ်ပယီၤတကပၤ casino အိၣ်ဖဲလၢအိၣ်ဖဲသူမှဲနံၤန့ၣ်သုန့ၣ်, phone အ network လၢအဟံးဟုၣ်ဝဲဒၣ်န့ၣ် သူဝဲဒၣ်လၢ casino အပူၤ, မ့ၢ်လၢတဃ့ဝဲဒၣ်အခွဲးအဃိန့ၣ်လီၤ. ဖီၣ်န့ၢ်ဝဲဒၣ် စဲးဆှၢ phone အ network န့ၣ် အဖျၢၣ် 50, ဖီၣ်ဃုာ်ဝဲဒၣ်ဒီးတရူးဖဲန့ၣ်န့ၣ် 12 ဂၤ, တၢ်ကမၣ်န့ၣ် မ့ၢ်ဝဲဒၣ်ဟဲနုာ်လီၤဟုၣ်လၢကၠီၣ်တဲၣ်အကီၢ်, အ visa တခီ ဃ့ဝဲဒၣ်လၢကီၢ်ပယီၤအ visa, ဝံၤအဝဲဒၣ်ဟဲနုာ်ဒီးလၢကၠီၣ်တဲၣ်ကီၢ်တဘျီကဒီး အိၣ်ဃုာ် အဝံသးစူၤ အတၢ်ကမၣ်တိၢ်ဃိတခါန့ၣ် ဟဲနုာ်ဟုၣ်လၢကၠီၣ်တဲၣ်ကီၢ်, ဝံၤတခါဒီးန့ၣ် တဲဝဲဒၣ် အိၣ်ဟုၣ်လၢကၠီၣ်တဲၣ်အကီၢ်, ယိၤတဲဒၣ်လၢ ลักลอบอาศัยอยู่ในราชอาณาจักรไทย တၢ်လၢ ลักลอบอาศัย န့ၣ် အခီပညီ ဟဲအိၣ်ဟုၣ်အိၣ်ဘျၣ်န့ၣ်သုန့ၣ်, တိၢ်ဃိတခါန့ၣ် ဟဲဝဲနုာ်, ဟဲဝဲနုာ် ခံခါတခါန့ၣ် ဟဲအိၣ်ဟုၣ်အိၣ်ဘျၣ်လၢကီၢ်ကၠီၣ်တဲၣ်အပူၤ တဲဝဲဒၣ်ဒီးပှၤတရူးဖိ12 ဂၤန့ၣ် အကီၢ်ပယီၤအ visa သနာ်က့ အနံၣ်လၢာ်ဝဲဒၣ်စ့ၢ်ကီးန့ၣ်လီၤ. အဃိဘၣ်တၢ်ဖီၣ်ဆှၢအသုဝဲသ့ၣ်တဖၣ်န့ၣ် လၢပၢၤကီၢ်ဖဲမဲၢ်ဆီးအရူ ဝံၤဘျီန့ၣ် စံၣ်ညီၣ်ကွီၢ်လၢမဲၢ်ဆီးန့ၣ် အီၣ်လီၤဝဲဒၣ်တရူးသ့ၣ်တဖၣ်အံၤန့ၣ် တဂၤန့ၣ် 3000, တဂၤ30,000နီၤ. ဝံၤဘျီန့ၣ် တဲဝဲဒၣ်လဲၤပာ်ဝဲဒၣ်လၢတၢ်လီၢ်လၢပှၤပာ်ဖှိၣ် ပှၤဟဲနုာ်ကမၣ်လၢထံလီၢ်ကီၢ်ပူၤအလီၢ် ဒ်သိးတၢ်ကနီၤဟးထီၣ်ကွံာ်အီၤ ပှၤသ့ၣ်တဖၣ်အံၤသ့န့ၣ်နီၤ, ဒ်သိးပှၤကနီၤဟးထီၣ်ကွံာ်ပှၤသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်လၢ12 ဂၤအကျါခံဂၤန့ၣ် အလီၤမၢ်ဝဲဒၣ် တရူးပၢၤကီၢ်သနာ်က့ လိၣ်ဘၣ်ဝဲဒၣ်ပှၤခံဂၤအံၤစ့ၢ်ကီးန့ၣ်လီၤ. ခီပညီန့ၣ် ပှၤခံဂၤန့ၣ် အမၤတၢ်ကမၣ်လၢတရူးကီၢ် အဝဲဟဲလၢကီၢ်ပယီၤ ဝံၤလီၤန့ၣ် ဟဲနုာ်လီၤဝဲဒၣ်လၢယိၤကီၢ်တဘျီကဒီးန့ၣ်လီၤ. အဃိသတးန့ၣ် တဲဝဲဒၣ်တရူးပၢၤကီၢ်နာ်က့ လိၣ်ဘၣ်ဝဲဒၣ်ပှၤခံဂၤန့ၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်ကွဲးကဒီးတဲဝဲဒၣ်လၢတုၤပှၤခံဂၤလီၤမၢ်ဝံၤအလီၢ်ခံ ပၢၤကီၢ်မူဒါခိၣ်လၢဝ့ၢ်မဲၢ်ဆီး ပၢၤကီၢ်မူဒါခိၣ်လၢဝ့ၢ်မဲၢ်ဆီးန့ၣ် လူၤဃုသ့ၣ်ညါဝဲတၢ်ဂ့ၢ်သ့ၣ်တဖၣ် ဒီးသ့ၣ်ညါက့ၤဝဲဒၣ်လၢ ဖဲပှၤသ့ၣ်တဖၣ် ဘၣ်တၢ်ဟဲပာ်လီၤအီၤလၢတၢ်ကနီၤက့ၤကွံာ်အီၤ လၢအထံအကီၢ်န့ၣ် ဘၣ်ဝဲဒၣ်ဖဲ26 10 2018 မုၢ်ဟါခီ မုၢ်ဟါခီ တဲဝဲဒၣ်တၢ်တဟါန့ၣ် ပှၤ12 ဂၤန့ၣ် အသကိးသ့ၣ်တဖၣ် လၢအဟဲနုာ်လီၤလၢယိၤကီၢ်ဘၣ်တၢ်သိၣ်တၢ်သီန့ၣ်အီၤ ပှၤ12 ဂၤအသကိးန့ၣ် လၢအဟဲနုာ်လီၤလၢကီၢ်ကၠီၣ်တဲၣ်လၢအဘၣ်တၢ်သိၣ်တၢ်သီပူၤန့ၣ် မၢလီၤဝဲဒၣ်တၢ်အီၣ်လၢယိၤကီၢ်ဝဲဒၣ်လၢ โต๊ะจีน โต๊ะจีน န့ၣ် အခီပညီ တၢ်လၢ โต๊ะจีน န့ၣ် ပကတဲဒ်လဲၣ် နမၢလီၤအဒိ မ့မ့ၢ်ခူးတဘ့ၣ်ဒီး ပှၤမ့ၢ်ဃ့နၤယဲၢ်မၢန့ၣ် နဘၣ်ဟ့ၣ်ယဲၢ်မၢ, ပှၤမ့ၢ်ဃ့နၤတမၢယဲၢ်ပီၢ် နဘၣ်ဟ့ၣ်တမၢယဲၢ်ပီၢ်, ဘၣ်ဆၣ်သနာ်က့ နဘၣ်လဲၤတဲလီၤဆိနသးမ့ၢ်နီၤ တၢ်လၢ โต๊ะจีน န့ၣ် အခီပညီ โต๊ะจีน တဘ့ၣ်အံၤန့ၣ် နလိၣ်ဘၣ်တၢ်အီၣ်ပှဲၤမျိုးလဲၣ်, နဘၣ်လဲၤတဲဆိ, ယလိၣ်ဘၣ်တၢ်အီၣ်ယဲၢ်မျိုး ဃုမျိုး နွံမျိုး ပှၤကဒွးန့ၢ်နၤတၢ်အီၣ်ပှဲၤဒီး ခိးတဘ့ၣ်န့ၣ် အပှဲၤယဲၢ်လဲၣ် ကန့ၣ်မ့ၢ်နီၤ, တဲဝဲဒၣ် ပှၤတရူး 12 ဂၤအသကိးန့ၣ် ဟဲမၢလီၤဝဲဒၣ်တိၣ်ကံ, ဒီးဟဲလုၢ်အီၣ်ဝဲဒၣ် အသကိးဖဲန့ၣ်န့ၣ် 12 ဂၤ, တဲဝဲဒၣ်လၢပကအီၣ်ပျီၤပှဲၤဆိပာ်စၢၤ, တချုးလၢပှၤနီၣ်က့ၤသုလၢသုထံသုကီၢ်ဘၣ် အဆၢကတီၢ်ခါန့ၣ်လီၤ. ဒီးတဲဝဲဒၣ် တရူး 12 ဂၤအသကိးန့ၣ် ဟဲစိာ်ဃုာ်စ့ၢ်ကီးဝဲဒၣ်ဒီးသံးလၢအပှ့ၤဒိၣ်သ့ၣ်တဖၣ် ဒ်သိးဒီး Johnnie Walker Blue Label တၢ်လၢ blue န့ၣ်ဒုးအပှ့ၤဒိၣ်စဲဃဲၤ, တကိးလီၤဂာ်ဘၣ်ယၤ ဖဲဖဲအံၤန့ၣ် တဲဝဲဒၣ်တကိးဘူးထီၣ်လၢအကလးညါမ့ၢ်, ဘၣ်ယၤပှၤတဲယၤဃိးမၢခွံမၢညါနီၤ တကိးန့ၣ်, ဒီးအီၣ်သကိးဝဲဒၣ်တုၤလၢတၢ်ခံး, တုၤလၢတၢ်ခံးဆၢကတီၢ်န့ၣ်လီၤ. ဒီးပှၤခံဂၤန့ၣ် တၢ်ခံးယီၤထီၣ်ဘျီ လီၤမၢ်ဝဲဒၣ်န့ၣ်လီၤ. ပၢၤကီၢ်တယာ်ဝဲဒၣ် ဖဲတၢ်လုၢ်အီၣ်, ဖဲအံၤန့ၣ် ကွဲးဝဲဒၣ်လၢ အဝဲတမ့ၢ်ထဲအလုၢ်အီၣ်အသကိး 12 ဂၤဘၣ်, တရူးသ့ၣ်တဖၣ်န့ၣ် တမ့ၢ်ထဲအလုၢ်အီၣ်သကိး 12 ဂၤဘၣ်, တဲဝဲဒၣ်လုၢ်အီၣ်ဃုာ်စ့ၢ်ကီးဒီးပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်စ့ၢ်ကီး, ပၢၤကီၢ်လၢအဖီၣ်ဃာ်ပှၤ 12 ဂၤန့ၣ် အသကိးတရူးသ့ၣ်တဖၣ်န့ၣ် ဟဲလုၢ်အီၣ်ပၢၤကီၢ်သ့ၣ်တဖၣ်စ့ၢ်ကီး တဲဝဲ. အဃိသတးဒီးတဲဒၣ်ပၢၤကီၢ်တယာ်ဝဲဒၣ်လၢဖဲတၢ်လုၢ်အီၣ်အဆၢကတီၢ်ခါ, ပှၤလၢအခီးကွၢ်တၢ်သ့ၣ်တဖၣ်န့ၣ် အသတံးကလီၤတိၢ်ဘၣ်ဖုး, အခီပညီပၢၤကီၢ်လၢအခီးကွၢ်ပှၤ 12 ဂၤန့ၣ် အသတံးကလီၤတိၢ်ဘၣ်ဖုးအဃိ ပှၤကဟဲအိၣ်န့ၢ်ပှၤခံဂၤ ကဘၣ်အိၣ်, အခီပညီန့ၣ် ပှၤကဘၣ်အိၣ်ဒီးပှၤတဒူၣ် လၢကဟဲအိၣ်န့ၢ်ဝဲဒၣ်ပှၤ 12 ဂၤန့ၣ်, ဒီးက့ၤကၠီၤဟုၣ်ဝဲဒၣ်ဆူကီၢ်ပယီၤန့ၣ်လီၤ. အဃိသတးန့ၣ် တဲဝဲဒၣ်အဃိ ပၢၤကီၢ်လၢအကွၢ်ထွဲတရူးသ့ၣ်တဖၣ်န့ၣ် ဘၣ်တၢ်ပတုာ်ကွံာ်အတၢ်မၤ ယိၤတဲဝဲဒၣ်လၢ ให้ระงับการทำงาน ให้หยุดการทำงานไว้ก่อน န့ၣ်မ့ၢ်နီၤ, တမၢအမၤတၢ်ဘၣ်, ဘၣ်တၢ်ပတုာ်ကွံာ်အတၢ်မၤဆိပာ်စၢၤ, ဒီးတၢ်ကဟ့ၣ်အီၤတၢ်ကမၣ်န့ၣ်လီၤ. ဝံၤဘျီန့ၣ် ကၠီၣ်တဲၣ်ပၢၤကီၢ်ဃ့ဝဲဒၣ်တၢ်မၤစၢၤလၢမၠၣ်ဝတံၤအပၢၤကီၢ်သ့ၣ်တဖၣ်, ဒီးဃ့စ့ၢ်ကီးတၢ်မၤစၢၤလၢသုးပၢၤကီၢ်ဆၢ ဒ်ပသ့ၣ်ညါလၢသုးခိၣ်ဆံၣ်သူးတခီစ့ၢ်ကီးန့ၣ်လီၤ. မၢလူၤဖီၣ်စၢၤပှၤခံဂၤအံၤတထံၣ်တဲဝဲဒၣ်, ဘၣ်ဆၣ် တုၤလၢခဲအံၤ အခီပညီန့ၣ် တၢ်ဂ့ၢ်န့ၣ်ကဲသး 26 သီမ့ၢ်ဧါ, ယဆိကမိၣ်သး ကဆဲးကျိးဝဲဒၣ်လၢ 26 သီမုၢ်နၤခီ မ့ၢ်ဒီး 27 သီဂီၤခီအတဲတဘၣ်ဘၣ်, တနံၤညါအံၤန့ၣ် အသီ 30 လံဒီး ဘၣ်ဆၣ်နာ်က့တုၤလၢခဲအံၤ ပှၤတထံၣ်က့ၤ ပှၤခံဂၤန့ၣ်ဒံးဘၣ်အဃိ ဘၣ်တၢ်သုးဝဲဒၣ်ပၢၤကီၢ်လၢမဲဆီးသ့ၣ်တဖၣ်န့ၣ် ဃုဂၤအလီၢ် လၢကလဲၤမၤစၢၤက့ၤတၢ်လၢပၢၤကီၢ်အရူဖးဒိၣ်လၢဝ့ၢ်ဘီကီးန့ၣ်လီၤ. အဝဲအံၤန့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် အနီၢ်ကီၢ်န့ၣ် ဒ်သိးဒီးယဲဒၣ်ယတဲလၢညါ ဖးယံာ်ဖးထီလၢညါတဒံၣ်ဘျဲၣ်ညါလံ, ယတဲတၢ်ကစီၣ်န့ၣ်လၢညါန့ၣ် ယအိၣ်ဒီးတၢ်ဘၣ်ယိၣ်ဘၣ်ဘီ လၢပှၤတရူးဖိသ့ၣ်တဖၣ်န့ၣ် မ့ၢ်ဟဲနုာ်လီၤအါအါန့ၣ် ခဲကီးပ control တန့ၢ်ဘၣ်. အဃိသတးဒီးထံၣ်အံၤ မ့ၢ်တုၤလၢပအိးထီၣ် free ဘျီအိၣ်ဒီး casino ဒီးပှၤဟ့ၣ်ဒီးအဝဲဒၣ် Chinatown လၢကိၢ်ကိၤ အဝ့ၢ်ပူၤအကပိာ်ကပၤဒီး ဟဲဘျၢလီၤဒီးအ company မဒုမတၤသ့ၣ်တဖၣ်ဒီးအတၢ်ဖံးတၢ်မၤ ဟဲသူၣ်ထီၣ်ဝဲဒၣ် ဒ်သိးဒီးပကိးမတၤဒ်လဲၣ် အကရူၢ်အကရၢတသုန့ၣ် တၢ်အဃိသတးန့ၣ် ကဲထီၣ်တၢ်ဘၣ်ယိၣ်လီၤ. ဟဲတကးဒံးဘၣ် ဘၣ်ကိၢ်ဘၣ်ဂီၤဒီးယိၤကီၢ်ဒ်န့ၣ် ဟဲအီၣ်ဟုၣ်ယိၤ phone network က့ၤသူအီၣ်ဝဲဒၣ် free free. တၢ်အဃိသတးန့ၣ် အဝဲအံၤန့ၣ်မ့ၢ်တၢ်ကီတၢ်ခဲဖးဒိၣ်တခါလၢအကဲထီၣ်သး လၢကီၢ်ကၠီၣ်တဲၣ်ပူၤစ့ၢ်ကီး အဃိသတးဒီးန့ၣ် ပၢၤကီၢ်လၢမဲဆီးအခိၣ်ဃုဂၤန့ၣ် ဘၣ်တၢ်သုးကွံာ်ဝဲဒၣ်အလီၢ်အလၤတပျၢ်ဃီ တဲဝဲဒၣ်မၢလဲၤမၤစၢၤက့ၤတၢ်လၢဘီကီး အဝဲပၢၤကီၢ်အရူဖးဒိၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ကစီၣ်ဘၣ်ဃးဒီးတရူးသ့ၣ်တဖၣ်အလီၤမၢ် အဂ့ၢ်အကျိၤ လၢဝ့ၢ်မဲဆီးအပူၤန့ၣ်လီၤ. ကတိၤဘၣ်စၢၤတဟါညါပှဲၤအံၤလီၤ. တၢ်ဘျုးလီၤ.